လၢအံၤကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါ October ထီၣ်ဝဲဒၣ် 5 သီလံနီၤ, 2021 မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. ဒီးလီၤဂာ်ဘၣ်ယၤလၢယ internet ဝဲအံၤန့ၣ် အဂံၢ်စၢ်မ့ၢ်နီၤ, အဃိသတးန့ၣ် နသုကွၢ်န့ၣ် အမၤသးဒ်လဲၣ်နီၤ, အဝဲန့ၣ် န comment န့ၣ် စးကွၢ်ယၤတစဲး, အဝဲန့ၣ် သုဒိကနၣ် share က့ယၤ ကွၢ် share က့ယၤမ့ၢ်နီၤ. ဖဲအီၤဒ်န့ၣ် အဒုးနဲၣ်ပၠးယၤလၢယ internet အဂံၢ်စၢ်မ့ၢ်နီၤ. Hello နီၢ်လူသီစိ ဆူၣ်ချ့ဧါနီၤ. Okay, ခဲခဲအံၤန့ၣ် ကတဲပၠးဝဲဒၣ်သုနီၤ, Japan Princess နီၤ, ကီၢ်ကပၤအဝဲန့ၣ် နီၢ်ပၤမုၣ်ဖိမၤကိၣ်ဒၣ်ဝဲနီၤ, တဲဒၣ် လၢတလါညါအံၤနီၤ, လါ October 23 သီန့ၣ် အဝဲကဖျီသးဒီးအတၢ်အဲၣ်တီ လၢအမ့ၢ်ဝဲဒၣ်ပှၤမုၢ်ဆ့ၣ်မုၢ်ဂီၤဖိမ့ၢ်နီၤ. အဃိသတးန့ၣ် ညီနုၢ်န့ၣ် တၢ်လၢကၠီလိာ်ကၠီပၤသ့ၣ်န့ၣ်နီၤ အဝဲန့ၣ် နါဒ့ဘံၣ်တလီၤမၢ်ဒံးဘၣ်. တၢ်လၢကၠီလိာ်ကၠီပၤသ့ၣ်န့ၣ် အဝဲသ့ၣ်ဖျီသးလၢ ကၠီလိာ်ကၠီပၤအစၢၤသွဲၣ်လီၤမ့ၢ်ဧါနီၤ. အဃိသတးန့ၣ်နီၤ ကဲထီၣ်ဒၣ်တၢ်ကစီၣ်ဟူထီၣ်သးလီၤတခါလၢနီၤ, အဝဲန့ၣ် ကီၢ်ကပၤအ princess နီၤ, ကၠီပၤအလံၤမုၣ်လၢအမ့ၢ်ဒၣ်မၤကိၣ်န့ၣ် အဝဲကဖျီသးလၢနီၤ ပှၤမုၢ်ဆ့ၣ်မုၢ်ဂီၤန့ၣ်နီၤ ဟူထီၣ်သးလီၤဝဲဒၣ်နီၤ. အဃိသတးန့ၣ် okay, က comment လၢဘ့ၣ် share လီၤနီၤ. Okay, thank you, တၢ်ဘျုးလီၤ, တၢ်ဘျုး. Okay, အဃိသတးန့ၣ်နီၤ နီၢ်ပၤမုၣ်ဖိတဂၤအံၤန့ၣ်နီၤ ဘၣ်သ့ၣ်သ့ၣ်သုကထံၣ်လံနီၤ လီၤအဲၣ်လီၤကွံဒိၣ်မးနီၤ, ယပျးန့ၢ်သုအဂီၢ်. အဃိသတးန့ၣ် နကွၢ်စၢ်ဝဲလၢအဝဲကွၢ်ဃီၤဝဲ အဝဲန့ၣ် အတၢ်အဲၣ်တီမဲာ်သးန့ၣ်နီၤ လီၤအဲၣ်လီၤကွံညါနီၤ. အဃိသတးန့ၣ် အဝဲန့ၣ်ကဲဝဲဒၣ်နီၤ ကီၢ်ကပၤနီၤ ကၠီပၤ emperor နီၤ, ကၠီပၤအလံၤမုၣ်မ့ၢ်နီၤ, မၤကိၣ်နီၤ, ဒီးအပိာ်ခွါန့ၣ်မ့ၢ်ဝဲဒၣ်ပှၤမုၢ်ဆ့ၣ်မုၢ်ဂီၤဖိလီၤနီၤ, အဝဲအတၢ်အဲၣ်တီမ့ၢ်နီၤ. အဃိသတးန့ၣ်နီၤ ခဲအံၤန့ၣ် ယက share ဝဲဒၣ်အဝဲအဂ့ၢ် ပှၤခံဂၤအံၤအဂ့ၢ်အကျိၤတစဲးဖိနီၤ လၢတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, လၢအပူၤကွံာ် Friday မုၢ်ဖီဖးနံၤန့ၣ်နီၤ, တၢ်ကစီၣ်အဝဲန့ၣ် ဘိးဘၣ်ရၤလီၤဝဲဒၣ်လၢနီၤ Japan Princess နီၤ, ကီၢ်ကပၤနီၤ နီၢ်ပၤမုၣ်ဖိနီၤ, စံးတၢ်န့ၣ် ကၠီပၤအလံၤမုၣ်နီၤ, လၢအမံၤမ့ၢ်ဒၣ်မၤကိၣ် ဒီးအဝဲအတၢ်အဲၣ်တီနီၤ fiancé န့ၣ် စံးတၢ်န့ၣ် engage ဝဲဝံၤလံမ့ၢ်နီၤ, အိးထီၣ်ပာ်လံနီၤ, လၢအမ့ၢ်ဝဲဒၣ် Kia Komuro နီၤ. အဝဲသ့ၣ်ခံဂၤန့ၣ်နီၤ ဘိးဘၣ်သ့ၣ်ညါလီၤဝဲဒၣ်လၢနီၤ လါ October 26 သီန့ၣ်နီၤ အဝဲသ့ၣ်ကဖျီအသးနီၤ. အဃိသတးန့ၣ် တလါညါအံၤအပူၤလီၤနီၤ. အဃိသတးန့ၣ် တလါညါအံၤအပူၤန့ၣ် ပကထံၣ်ဘၣ်ဝဲဒၣ်အဝဲသ့ၣ်ခံဂၤအတၢ်ဖျီမူနီၤ. ယသ့ၣ်ညါလၢ video သ့ၣ်လၢအဝဲန့ၣ် online ပူၤသ့ၣ်ကဟဲထီၣ်ဒီးတၢ်ဂီၤသ့ၣ်မတၤသ့ၣ်မ့ၢ်နီၤ. အဃိသတးန့ၣ်နီၤ ကၠီပၤဖိမုၣ်ဝဲ ကၠီပၤဖိမုၣ်ဝဲလဲၣ် ကၠီပၤအလံၤမုၣ်ဝဲအံၤန့ၣ်နီၤ အဝဲကဟံးဝဲဒၣ်ဒီးပှၤမုၢ်ဆ့ၣ်မုၢ်ဂီၤကါအံၤန့ၣ် အဝဲကဘၣ်စူးကွံာ်ညိကွံာ်ဝဲဒၣ် အမံၤလၤသးကပီၤနီၤ အ title ဒ်သိးအမ့ၢ်ဝဲဒၣ် နီၢ်ပၤမုၣ်ဖိနီၤ. ဘျီဒ်န့ၣ် တၢ်လၢအကဒိးန့ၢ်ဘၣ်ဝဲဒၣ် တၢ်စုလီၢ်ခီၣ်ခိၣ်လၢအကဒိးန့ၢ်ဘၣ် ထူၣ်စ့အိၣ်မ့ၢ်ကျိၣ်စ့လၢအကဒိးန့ၢ်ဘၣ်ဒၣ် ဒ်နီၢ်ပၤမုၣ်ဖိတဂၤန့ၣ်နီၤ အဝဲကဘၣ်စူးကွံာ်ညိကွံာ်ဝဲဒၣ်မ့ၢ်နီၤ. အဃိသတးန့ၣ်နီၤ အဝဲန့ၣ် ပာ်ဖျါထီၣ်ဝဲဒၣ်လၢ အအဲၣ်ဘၣ်လိာ်သးဒိၣ်ဒိၣ်မုၢ်မုၢ်လီၤမ့ၢ်နီၤ, တုၤလၢအဝဲစူးကွံာ်ညိကွံာ်ဝဲဒၣ်နီၤ အလီၢ်အလၤသ့ၣ်မ့ၢ်နီၤ. ဒီးအဝဲန့ၣ် မၤကိၣ်ဝဲအံၤန့ၣ် အသးနံၣ်အိၣ်ဝဲဒၣ်နီၤ 29 နံၣ်နီၤ, 29 နံၣ် ဒီးအကဲဝဲဒၣ်နီၤ ကၠီပၤအ former emperor နီၤ, စံးတၢ်န့ၣ် ကၠီပၤလီၤလံ Akihito ဒီးအဝဲန့ၣ် Komuro နီၤ, အဝဲသ့ၣ်အလံၤမုၣ်မ့ၢ်နီၤ. ဒီးပှၤခံဂၤအံၤန့ၣ်နီၤ အဝဲဘိးဘၣ်ရၤလီၤဝဲဒၣ် engagement မ့ၢ်နီၤ, စံးတၢ်န့ၣ်လၢ engage နီၤ, အိးထီၣ်ဝံၤန့ၣ်လၢ 2017 အပူၤနီၤ. ဒီးအဝဲကဖျီသးဘၣ်ဆၣ်ဒီးခီဖျိလၢနီၤ အဝဲအတၢ်အဲၣ်တီဒီးဝဲဟံၣ်ဖိဃီဖိန့ၣ် အိၣ်ဘၣ်ကွၢ်ဆၢၣ်မဲာ်ဒီးကျိၣ်စ့တၢ်ဂ့ၢ်ကီမ့ၢ်နီၤ, ကဘၣ်မ့ၢ်ဒိၣ်ဒိၣ်မုၢ်မုၢ်လီၤမ့ၢ်နီၤ, တစဲးတမှဲးဒ်တမ့ၢ်ဘၣ်. လၢတၢ်န့ၣ်အဃိန့ၣ်နီၤ အဝဲဒၣ်န့ၣ် postpone ဝဲဒၣ်နီၤ, စံးတၢ်န့ၣ် သုးနံၤသုးသီဝဲဒၣ်နီၤ တၢ်ဖျီမုၢ်နံၤနီၤ. ဒီးပှၤခံဂၤအံၤန့ၣ်နီၤ အထံၣ်လိာ်သးဖဲလၢအထီၣ်ဝဲဒၣ်နီၤ university အဆၢကတီၢ်နီၤ, လၢအထီၣ်ဝဲဒၣ် university အဆၢကတီၢ်န့ၣ်နီၤ အထံၣ်လိာ်ဝဲဒၣ်သးနီၤ. အဃိသတးန့ၣ် အထံၣ်လိာ်ဝဲဒၣ်သးလၢနီၤ 2012 နီၤ, 2012 ဖဲအထီၣ်ဝဲဒၣ် university လၢ International Christian University လၢ Tokyo ဖဲန့ၣ်န့ၣ်နီၤ. ထံၣ်လိာ်သး ဒီးပာ်အဲၣ်တီလိာ်သးနီၤ, ဒီးအဲၣ်ဘၣ်လိာ်သးသပှၢ်တၢၢ်နီၤ. အဃိသတးန့ၣ်နီၤ တုၤဒၣ်လဲာ်လၢနီၤ စီၤပၤလံၤမုၣ်ဝဲအံၤနီၤ မၤကိးအဝဲအံၤန့ၣ်နီၤ စီၤပၤအဝဲန့ၣ် ဟံၣ်ဖိဃီဖိမ့ၢ်နီၤ royal family နီၤ. အဃိသတးန့ၣ် ကၤဝဲဒၣ်ဆ့ကၤအဘီဘီတဂၤန့ၣ် အကဲဒၣ်မၤကိးနီၤ emperor န့ၣ် စီၤပၤန့ၣ်နီၤ ခဲအံၤန့ၣ်ကဲဒၣ် Naruhito နီၤ, ကဲဒၣ်အဝဲအပၢ်န့ၣ် Naruhito နီၤ, ဒီး prince နီၤ အဝဲန့ၣ် ပှၤလၢကကဲထီၣ်ဝဲဒၣ်ဒ်သိး စီၤပၤလၢခံနီၤ စီၤပၤဖိခွါဒ်အံၤန့ၣ် ကဲဒၣ် Akishino နီၤ. အဃိသတးန့ၣ် အဝဲန့ၣ်ကဲဒၣ်အဝဲသ့ၣ်ဟံၣ်ဖိဃီဖိ, ဒီးအပျးန့ၢ်ဝဲဒၣ်သုအ family tree တစဲးဖိမ့ၢ်နီၤ. စံးတၢ်န့ၣ် အဝဲန့ၣ် ကီၢ်ကပၤနီၤ ကၠီၤလိၣ်စီၤပၤဒၣ်ဝဲနီၤ royal family ဒၣ်ဝဲ အ family tree မ့ၢ်နီၤ. စံးတၢ်န့ၣ် အလီၤစၢၤလီၤသွဲၣ်မ့ၢ်နီၤ. အဃိသတးန့ၣ် နမ့ၢ်ကွၢ်ဒၣ်နီၢ်ပၤမုၣ်မၤကိးန့ၣ်နီၤ ကဲဝဲဒၣ်လၢ ခဲခဲအံၤတစိၤမ့ၢ်နီၤ, ခဲခဲအံၤတစိၤနီၤ အိၣ်ဝဲဒၣ်သၢဂၤနီၤ, နီၢ်ပၤမုၣ်မၤကိး ဒီးအဝဲန့ၣ် နီၢ်ပၤမုၣ်ဖိမ့ၢ်နီၤ ခါကိး ဒီးအဝဲန့ၣ် စီၤပၤဖိနီၤ Hisahito နီၤ. နီၢ်ပၤမုၣ်မၤကိးန့ၣ် အိၣ်ဖျဲၣ်ဝဲဒၣ်လၢ 1991 မ့ၢ်နီၤ, ဒီးအဝဲအမိၢ်အပၢ်န့ၣ်နီၤ အမိၢ်အပၢ်န့ၣ် ကဲဝဲဒၣ် ဝဲတၢ်တခါအံၤန့ၣ် အဝဲန့ၣ် ယကွၢ်မးဘူးတဘၣ်, အပၢ်န့ၣ်ကဲဝဲဒၣ် Prince Akishino နီၤ, ဒီးအမိၢ်န့ၣ်မ့ၢ်ဒၣ် Kiko မ့ၢ်နီၤ. အဃိသတးန့ၣ် အပျးဝဲဒၣ် family tree တခါအံၤနီၤ, အဝဲသ့ၣ်လီၤစၢၤလီၤသွဲၣ်ဝဲဒၣ်တဆီတဆီမ့ၢ်နီၤ. အဃိသတးန့ၣ်နီၤ လၢစီၤပၤ ပကတဲတၢ်လဲၣ် ပှၤလၢအအိၣ်ဖျဲၣ်ထီၣ်လၢစီၤပၤဒူၣ်အထၢ ဒီးအဝဲန့ၣ် ပာ်လီၤကွံာ်ဝဲဒၣ်တၢ်စုလီၢ်ခီၣ်ခိၣ်အ title ဒီး အဝဲန့ၣ်လၢ အဝဲန့ၣ်အလီၢ်လၤန့ၣ် လၢအပူၤကွံာ်တဂၤန့ၣ် တယံာ်ဒံးဘၣ်န့ၣ် ကဲဒၣ် Prince Harry နီၤ, စီၤပၤဖိခွါ Harry လၢကီၢ်ဝဲန့ၣ် British နီၤ, ဒီးအဝဲဟံးဝဲဒၣ်အမါလၢ ကီၢ်အမဲရကၤနီၤ မင်းသမီး မ့ၢ်နီၤ, စံးတၢ်န့ၣ် ပှၤဒိတၢ်ဂီၤမုၢ်မုၢ်လၢအမ့ၢ်ဒၣ်နီၤ Markle မ့ၢ်နီၤ, ဒီးခဲအံၤန့ၣ်နီၤ အဝဲသ့ၣ်အဖိ အဖိအိၣ်လံမ့ၢ်နီၤ, အဖိအိၣ်ခံဂၤလံဘၣ်ယၤနီၤ. အဃိသတးန့ၣ် လၢအပူၤကွံာ်နီၤ ဘၣ်ယၤတနံၤညါအံၤထီၣ်အပူၤလီၤနီၤ, စီၤပၤဖိခွါ Harry န့ၣ်နီၤ ပာ်တ့ၢ်ကွံာ်စ့ၢ်ကီးဝဲဒၣ်နီၤ အ title ဒီးအတၢ်စုလီၢ်ခီၣ်ခိၣ်, ဒီးအဝဲသ့ၣ်ဟဲသံအိၣ်ဝဲဒၣ်အသးလၢအဝဲန့ၣ်အမဲရကၤအပူၤနီၤ, အဝဲန့ၣ်ဟးထီၣ်ဝဲဒၣ်လၢပကတဲတၢ်လၢစီၤပၤအဟံၣ် အဒူၣ်အထၢကျါမ့ၢ်နီၤ, ညိကွံာ်ဝဲဒၣ်မ့ၢ်နီၤ, ညိကွံာ်ဝဲဒၣ်တၢ်စုလီၢ်ခီၣ်ခိၣ်ဒီးအ title သ့ၣ်မတၤသ့ၣ်နီၤ, ဒီးတၢ်ဂ့ၢ်လၢအဝဲညိကွံာ်ဝဲဒၣ်န့ၣ်နီၤ, တဲဝဲဒၣ်လၢ အဝဲအမါန့ၣ်မ့ၢ်နီၤ, စီၤပၤဖိခွါ Harry အမါန့ၣ်နီၤ ကဲဝဲဒၣ် ပှၤကလၤဝါတဝာ်ဒီးပှၤသူဖံတဝာ်နီၤ, စံးတၢ်န့ၣ် အမါဝဲအံၤန့ၣ်နီၤ အဝဲ အမိၢ်အပၢ် ပကတဲတၢ်လဲၣ် ကဲပၢ်မါအဝဲန့ၣ် ကါပြါမ့ၢ်နီၤ, ကါပြါကၠါန့ၣ်နီၤ, လၢတၢ်န့ၣ်အဃိန့ၣ်နီၤ အဝဲသ့ၣ်တဲဒၣ်လၢ စီၤပၤဒူၣ်အထၢကျါန့ၣ်နီၤ ဒ်သိးဘၣ်တၢ်ကွၢ်တလီၤနီၤ, ဒ်ခီဖျိလၢအဝဲအမါတဝဲန့ၣ် မ့ၢ်ဝဲဒၣ်ပှၤကဲဝဲဒၣ်ပှၤသူဖံဖိတဝာ်ဒ်န့ၣ်အဃိန့ၣ်နီၤ အဝဲသ့ၣ်တူၢ်ဝဲဒၣ်ကဲဘၣ်အဃိန့ၣ် ဟးထီၣ်ဝဲဒၣ်ဒ်န့ၣ်မ့ၢ်နီၤ, မ့မ့ၢ်ဝဲဒၣ်လၢနီၤ စီၤပၤဖိမုၣ်အဝဲန့ၣ် princess မ့ၢ်နီၤ, နီၢ်ပၤမုၣ်ဖိမၤကိးဒီးအဝဲန့ၣ်အတၢ်အဲၣ်တီဟီဒ်န့ၣ်နီၤ, အဝဲသ့ၣ်အီၤဒ်န့ၣ် ထံၣ်လိာ်သးလၢထီၣ်ကၠိခါ ဒီးအဲၣ်ဘၣ်လိာ်သးနီၤ, အဃိသတးန့ၣ် တုၤလၢအဝဲသ့ၣ်ကဖျီသးမ့ၢ်နီၤ. အဃိသတးန့ၣ် တလါညါအံၤ 23 သီနီၤ, ယဘၣ်သးကွၢ်ညါ 23 သီန့ၣ် ကလီၤဘၣ်လၢမုၢ်ပှဲၤနံၤလဲၣ်. နာ်က့အဝဲသ့ၣ်တၢ်ဟီဒ်န့ၣ်နီၤ, Japan အီၤဒ်န့ၣ် ကဲဒၣ်လၢ ကီၢ်မုၢ်ထီၣ်တပၤမ့ၢ်ဧါနီၤ, အဃိသတးန့ၣ် ကအိၣ်လၢပမဲာ်ညါအဆိတသီမ့ၢ်နီၤ, 23 သီန့ၣ် ပတၢ်န့ၣ်ကမ့ၢ်ဝဲဒၣ် 22 သီဒ်လီၤနီၤ, န့ၣ်ကလီၤဘၣ်ဝဲဒၣ်လၢ 23 သီန့ၣ် ပအိၣ်လၢအမဲရကၤနီၤ, ကီၢ်မုၢ်နံၤန့ၣ် ကလီၤဘၣ်ဝဲဒၣ်လၢ Saturday နီၤ, ကလီၤဘၣ်ဝဲဒၣ်လၢမုၢ်ဘူၣ်မ့ၢ်နီၤ, အဃိသတးန့ၣ် ဘၣ်သးထံၣ်ဝဲသ့ၣ်ဖျီသးညါ ယကွၢ်လီၤအဲၣ်လီၤကွံသပှၢ်လီၤနီၤ. Okay, အဝဲအံၤန့ၣ်နီၤ တဲပျၢ်သုလၢနီၢ်ပၤမုၣ်ဖိမၤကိးအဂ့ၢ်တစဲးတမှဲၤဖိလီၤမ့ၢ်နီၤ. ပှၤန့ၣ် တၢ်ဘူၣ်ဖးဂ့ၤညါ ဘၣ်ဆိၣ်ဂ့ၤဖးဒိၣ်ညါနီၤ, တၢ်ဘူၣ်ဖးဂ့ၤညါနီၤ, အဝဲန့ၣ် နာ်က့သ့ၣ် နီၢ်ပၤမုၣ်ဖိမၤကိးန့ၣ် အဝဲကညိကွံာ်ဝဲဒၣ်တၢ်စုလီၢ်ခီၣ်ခိၣ်ခဲလၢာ်လၢအကဒိးန့ၢ်ဘၣ်ဝဲန့ၣ် တကကွဲၢ်ညါမ့ၢ်နီၤ, ကလီၤလိၣ်ဝဲဒၣ်လၢစ့ dollar တကကွဲၢ်ညါ အဝဲကညိကွံာ်ဝဲဒီးလီၤမ့ၢ်နီၤ, တဲဒၣ်ဒ်န့ၣ် အဃိသတး ဘၣ်မနုၤဃိလဲၣ်နီၤ, တၢ်လၢစီၤလိၤစီၤပၤန့ၣ် ဖျီအသးလၢ ပှၤပတီၢ်မုၢ်တန့ၢ်ဘၣ်မ့ၢ် စံးတၢ်န့ၣ် အဃိသတးန့ၣ် အဝဲကညိကွံာ်ဝဲ, ဒီးတဲဒၣ်လၢအဝဲသ့ၣ်က့ၤအဖျီသးမ့ၢ်ဝံၤန့ၣ်နီၤ, အဝၤန့ၣ်ဟီဒ်န့ၣ် လၢကကဲထီၣ်အဝၤန့ၣ်မ့ၢ်နီၤ, ကကဲဝဲဒၣ် lawyer မ့ၢ်နီၤ, ဖျီကၠိလၢ အဝဲန့ၣ် ဘၣ်ဃးလၢပီၢ်ရီ အဃိသတးန့ၣ် အိၣ် မ့ၢ်တဒိးန့ၢ်ဘၣ်ဟံၣ်ဖိဃီဖိ စီၤပၤဒိၣ်ထၢအတၢ်န့ၢ်သါနာ်က့သ့ၣ် ပကတဲတၢ်လဲၣ် အိၣ်ဒီးတၢ်ကူၣ်ဘၣ်ကူၣ်သ့လီၤ. ပှၤသ့ၣ်ညါအဝဲသ့ၣ်ဒီဒူၣ်လဲၤလၢဖဲလဲၣ်ဖဲလဲၣ်သ့ၣ်န့ၣ် မူသ့အီၣ်သ့လီၤမ့ၢ်နီၤ. အဲၣ်ဒိးစံးတၢ် အဃိသတးန့ၣ် တဲဒၣ်လၢအဝဲသ့ၣ်ဖျီသးဝံၤန့ၣ်နီၤ လီၤဂာ်လၢကဟဲအိၣ်ဝဲဒၣ်လၢကီၢ်အမဲရကၤဒီး ကဟဲအိၣ်ဒ်သိးပှၤပတီၢ်မုၢ်လီၤမ့ၢ်နီၤ ဖံးအီၣ်မၤအီၣ်ဒ်န့ၣ်မ့ၢ်နီၤ. လီၤအဲၣ်မးနီၤ အဝဲန့ၣ် စီၤပၤဖိမုၣ်တဂၤအံၤန့ၣ် ယကွၢ်လၢအကွၢ်လိာ်သးခံဂၤန့ၣ်နီၤ အဝဲန့ၣ် သးမုာ်ပသ့အီၤဒီး တဲထိၣ်ကံၢ်ဘီဒီးနီၤသိမး They have a princess. စီၤပၤမ့ၢ်ထံကီၢ်အိၣ်ဒံးဝဲဒၣ်တဘျုးဘ့ၣ်လၢအဝဲန့ၣ် စီၤလိာ်စီၤပၤအိၣ်ဒံးမ့ၢ်နီၤ. ဘၣ်ဆၣ်ဒီးအါတက့ၢ်စီၤလိာ်စီၤပၤခဲအံၤန့ၣ် ကဲဒၣ်လီၤလၢ အဝဲသ့ၣ်မ့ၢ်ပှၤလၢန့ၢ်ဘၣ်ဝဲဒၣ် တၢ်ခွဲးဂ့ၤယာ်ဘၣ်လီၤဆီလီၤနီၤ. လၢတၢ်ပၢတၢ်ပြးတပၤအီၤဒ်န့ၣ်နီၤ ပကတဲတၢ်လဲၣ် တၢ်စိကမီၤတအိၣ်ဝဲဆိဘၣ်. ဒ်သိး ကီၢ်ကပၤဝဲခဲအံၤန့ၣ် အစီၤပၤအိၣ်မ့ၢ်ဧါနီၤ, အိၣ်ဒီးစီၤလိာ်စီၤပၤဒီးဟံၣ်ဒူၣ်ဃီထၢဒီးအဝဲသ့ၣ်န့ၣ် ဒိးန့ၢ်ဘၣ်ဒၣ်တၢ်ပာ်လုၢ်ပာ်ကဲနီၤ, ဒီးအဝဲန့ၣ် တၢ်လီၢ်လၤလီၤဆီဒ်န့ၣ်နီၤ. ဘၣ်ဆၣ်ဒီးလၢတၢ်ပၢတၢ်ပြးအပၤန့ၣ် အစိကမီၤတအိၣ်ဘၣ်နီၤ. လၢတၢ်ပၢတၢ်ပြးအပၤန့ၣ် အိၣ်ဝဲဒၣ်ကိတိာ်သ့ၣ်နီၤ, အဝဲန့ၣ် Prime Minister, President ဒ်န့ၣ်သ့ၣ်အိၣ်မ့ၢ်နီၤ. အဃိန့ၣ် နဒ်ဘံၣ် နီၢ်ကီၢ်ကီၢ်န့ၣ် ဖျီသးကကန့ၣ်တန့ၢ်ဘၣ်, နီၢ်ကီၢ်ကီၢ်န့ၣ် ဖျီသးကကန့ၣ်တန့ၢ်ဘၣ်. နာ်က့အဝဲန့ၣ် အဝဲသ့ၣ်ဖျီသးလၢပှၤပတီၢ်မုၢ်တန့ၢ်ဘၣ်မ့ၢ်နီၤ. နာ်က့ ယၤဒ်ယထံၣ်လီၤလၢတၢ်ပှၤအဲၣ်ဘၣ်လိာ်သးမ့ၢ်ဧါနီၤ. နတဲလၢအဝဲန့ၣ် ပအိၣ်ဖှိၣ်ဖိသၣ်ခါန့ၣ် ပဒိကနၣ်တၢ်တဲပူၤလၢ စီၤပၤဖိခွါအဲၣ်ဘၣ်ဒီးပှၤပိာ်မုၣ်အဖိဧါနီၤ, နီၢ်ပၤမုၣ်ဖိအဲၣ်ဘၣ်ဒီးပှၤပိာ်ခွါဖိဃဲဧါနီၤ, ပကနၣ်မုာ်မးနီၤ. အဃိသတးန့ၣ် အဝဲအံၤန့ၣ် ကဲဝဲဒၣ်လၢ ကၠိဆၢကတီၢ်ခဲအံၤနီၤ, ကၠိဆၢကတီၢ်ခဲအံၤ နီၢ်ပၤမုၣ်ဖိနီၤ အဲၣ်ဘၣ်ဒီးဖိဃဲမ့ၢ်နီၤ. ဖိဃဲလၢညါန့ၣ် ဖိဃဲပိာ်နီၤ, ဖိဃဲလၢအံၤစ့ၢ်ကီးန့ၣ်နီၤ တၢ်ကူၣ်ဘၣ်ကူၣ်သ့တဖုစ့ၢ်ကီးဘၣ်မ့ၢ်နီၤ. Okay, ပကလဲၤဝဲဒၣ်တၢ်ကစီၣ်ဆူညါနီၤ, တၢ်ကစီၣ်ဆူညါန့ၣ်နီၤ အဲၣ်ဒိးတဲပျးသုလၢနီၤ ပှၤထုးထီၣ်ဝဲဒၣ်ကသံၣ်ကသီလၢ ကကူစါကယါဝဲဒၣ် COVID-19 အဂီၢ်လံမ့ၢ်နီၤ. အဃိသတးန့ၣ် ကဒုးသ့ၣ်ညါသုတၢ်ကစီၣ်ဝဲန့ၣ်နီၤ, ဒီးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤ, ကွဲးလီၤဒၣ် comment နီၤ, သုကွၢ်ဝဲဒၣ်နီၤ နီၢ်ပၤမုၣ်ဖိဝဲအံၤမ့ၢ်လီၤအဲၣ်ဒီးအဝဲန့ၣ်အစိာ်သွဲန့ၣ်နီၤ အိၣ်ခိးကွၢ်ဝဲဒၣ်အဝဲသ့ၣ်တၢ်ဖျီလၢအဝဲန့ၣ်တလါညါအံၤ ဘူးကတၢၢ်မ့ၢ်နီၤ, 23 သီအနံၤန့ၣ်နီၤ ပက share စ့ၢ်ကီးဝဲဒၣ်အဝဲသ့ၣ်တၢ်ဖျီအဂ့ၢ်အကျိၤမ့ၢ်နီၤ. Okay, ပကလဲၤဝဲဒၣ်လၢတၢ်ကစီၣ်ဆူညါတခါနီၤ, သုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်တဘျီန့ၣ်နီၤ subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်. တၢ်ဘျုး.